ซึ่งร่างทั้งสามฉบับมีจุดมุ่งหมายเหมือนกัน เพื่อนำไปสู่การยกร่างรัฐธรรมนูญฉบับใหม่ และยืนยันชัดเจนไม่แก้ไขหมวด 1 บททั่วไป และหมวด 2 พระมหากษัตริย์ ซึ่งแตกต่างกันเพียงที่มาของกลไกการจัดทำรัฐธรรมนูญ โดยพรรคประชาชนเสนอให้มีกรรมาธิการยกร่างรัฐธรรมนูญ 35 คน สภาที่ปรึกษา 100 คน และประชามติสองครั้ง พรรคภูมิใจไทยเสนอให้มีสมาชิกสภาร่างรัฐธรรมนูญหรือ สสร. 99 คน เลือกโดยอ้อม และพรรคเพื่อไทยเสนอให้มี สสร. 151 คน ประชามติสามครั้ง ทั้งนี้การอภิปรายของสมาชิกส่วนใหญ่เห็นด้วยกับการมีรัฐธรรมนูญฉบับใหม่ และเห็นด้วยกับร่างทั้งสามฉบับ แต่กระบวนการจัดทำขอให้เน้นการมีส่วนร่วมของประชาชน และอยู่บนหลักการยึดโยงกับประชาชนทุกกลุ่ม ที่สำคัญกรรมาธิการยกร่างรัฐธรรมนูญจะ จังหวัดตรังจัดตั้งศูนย์ติดตามและแก้ไขปัญหาภัยพิบัติด้านการเกษตร เตรียมพร้อมรับสถานการณ์อุทกภัยในช่วงฤดูฝน นางสาวกิตติยา สุปันตี เกษตรและสหกรณ์จังหวัดตรัง เปิดเผยว่า จังหวัดตรังได้จัดตั้งศูนย์ติดตามและแก้ไขปัญหาภัยพิบัติด้านการเกษตรจังหวัดตรัง โดยได้ติดตามประกาศของกรมอุตุนิยมวิทยาอย่างต่อเนื่อง และประสานข้อมูลกับหน่วยงานในสังกัดเพื่อประเมินสถานการณ์ วิเคราะห์ความเสี่ยง และแจ้งเตือนไปยังเกษตรกร ให้ทราบเพื่อเตรียมความพร้อม รวมถึงให้ติดตามประกาศเตือนภัยและข่าวสารจากทางราชการอย่างใกล้ชิด ทั้งนี้ศูนย์ติดตามและแก้ไขปัญหาภัยพิบัติด้านการเกษตรจังหวัดตรัง ได้สนับสนุนการดำเนินงานของกองอำนวยการป้องกันและบรรเทาสาธารณภัยจังหวัด อีกทั้งเมื่อเกิดสถานการณ์ภัย ได้ให้หน่วยงานที่เกี่ยวข้องเร่งประเมินความเสียหาย และความต้องการความช่วยเหลือของเกษตรกรในพื้นที่ เพื่อที่จะให้ความช่วยเหลือเกษตรกรในพื้นที่ประสบภัยได้อย่างรวดเร็ว และทันต่อสถานการณ์ ย.ยศพร นาคไกรศรี สวท.ตรัง รายงาน จบข่าว พิญโญ รุ่งสมัยอ่าน รับฟังข่าวครั้งต่อไปเวลา 10 นาฬิกา ติดตามข่าวที่นำเสนอไปแล้วได้ที่ www.thainews.prd.go.th วิทยุแห่งประเทศไทย ให้ความรู้คู่ความสุข เกิดเป็นคนไทย เติบโตบนผืนแผ่นดินไทย จงภูมิใจในความเป็นไทย ชาติไทยเรานั้นนับเป็นชาติที่มีความเป็นมาเก่าแก่ยาวนาน เรามีภาษา วัฒนธรรม และมีสิ่งต่างๆ ที่เป็นเอกลักษณ์ ให้เราได้ภาคภูมิใจในความเป็นคนไทย เราควรเห็นคุณค่า และมีความรักชาติ หวงแหนแผ่นดิน อันเป็นมรดกของบรรพชน คุณผู้ฟังคะ ทุกวันนี้มิจฉาชีพมาในรูปแบบใหม่ๆ มากมาย ที่เราอาจคาดไม่ถึง ผมเนี่ยก็เคยโดนมิจฉาชีพโทรมาบอกว่าเป็นเพื่อนสนิท แล้วขอยืมเงิน โชคดีนะ ที่เพื่อนคนนั้นอยู่ด้วยกันกับผม ผมเลยรอด หนูก็เพิ่งโดน โทรมาบอกว่าเป็นตำรวจ บอกว่าหนูมีคดีเกี่ยวข้องกับยาเสพติด แล้วก็ต้องโอนเงินไปเพื่อเคลียร์คดี โชคดีที่ตั้งสติแล้วก็ตรวจสอบก่อน ไม่อย่างนั้นเงินเก็บหนูคงหายหมดแน่ๆ เลย หากมีคนอ้างว่าเป็นเจ้าหน้าที่ หรือให้โอนเงิน อย่ารีบเชื่อ ต้องตรวจสอบข้อมูลกับหน่วยงานโดยตรง ห้ามโอนเงิน หรือให้ข้อมูลส่วนตัวเด็ดขาด และอย่าลืมนะคะว่า ถ้าหากพบข้อความหรือโทรศัพท์แปลกๆ ให้แจ้งเจ้าหน้าที่ที่สายด่วน 191 หรือ 1599 เพื่อช่วยกันป้องกัน และหยุดยั้งมิจฉาชีพค่ะ ร่วมด้วยช่วยกัน เฝ้าระวังภัย รู้ทันมิจฉาชีพ เพื่อความปลอดภัยของทุกคน ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ กู้ภัยโทรมาบอกว่า ป้อน้องรถแฉลบ น้องบ่กึ๊ดบ่ฝันเลย ว่าวันนั้นจะเป็นวันสุดท้าย ร้อยปันเหตุการณ์ หลากหลายความสูญเสีย บนท้องถนนบ่มีระยะปลอดภัยสำหรับคนบ่ใส่หมวกกันน็อค 69% หมวกกันน็อคช่วยลดความรุนแรงของการบาดเจ็บศีรษะและสมอง 39% หมวกกันน็อคช่วยลดความเสี่ยงในการเสียชีวิตของคนขับและคนซ้อนท้าย ปี้ครับ น้องขอหื้อปี้ขี่รถปลอดภัย ถูกวินัยจราจร ใส่หมวกกันน็อคทุกครั้งตวยนะครับ อย่าปล่อยหื้อคำขอนี้เป็นแค่ลมปาก มาฮ่วมใจ๋กั๋นลดอุบัติเหตุ ความสูญเสียโดยการใส่หมวกกันน็อค บ่ว่าจะขับตางใก้ตางไก๋ เพื่อลดความเสี่ยง เพิ่มความปลอดภัยหื้อกับตั๋วเฮา และก็คนตี้เฮาฮักตวยนะครับ ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ฝนตกหนัก น้ำท่วม ภัยธรรมชาติที่เราหลีกเลี่ยงไม่ได้ แต่เราสามารถเตรียมตัวให้พร้อมเพื่อความปลอดภัยของทุกคนในครอบครัวได้ ก่อนน้ำมา เตรียมตัวให้พร้อม เก็บของสำคัญขึ้นที่สูง เช่น เอกสารสำคัญ เงินสด และสิ่งของจำเป็นอื่นๆ และถ้าหากบ้านอยู่ในพื้นที่เสี่ยง ให้ติดตามข่าวสารจากทางราชการอย่างใกล้ชิด เตรียมไฟฉาย แบตเตอรี่สำรอง วิทยุสื่อสาร และยาสามัญประจำบ้านไว้ให้พร้อม และอย่าลืมตรวจสอบเส้นทางอพยพที่ใกล้ที่สุดด้วย ขณะเกิดน้ำท่วม อย่าเดินฝ่าน้ำที่ไหลแรง หลีกเลี่ยงการสัมผัสกระแสไฟฟ้า และหากต้องอพยพ ให้ปฏิบัติตามคำแนะนำของเจ้าหน้าที่อย่างเคร่งครัด เมื่อภัยผ่านพ้น ตรวจสอบความเสียหายของบ้าน และทำความสะอาดเพื่อป้องกันโรคที่มากับน้ำท่วม เตรียมตัวให้พร้อมก่อนภัยมาถึง เราจึงจะปลอดภัย ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ มันนักขนาดนั้นเลยกะพอล่ะ พอลองพอลอ ปะเจื้อ หลังหลั่นแหละปะดีมาอดมาอวยนะเจ้ ลองจ๋ามพอละมา มา ปุ๊บ นักแต้วพอล่ะ นะ เฮาล่ะบ่ฮู้ตั๋ว ฮู้ตั๋วพ่องกะ เจ้ อย่าไปลืมเน่อ วันจันทร์เปิ้นหื้อไปตรวจสุขภาพ งดข้าวงดน้ำหลัง 2 ทุ่มเน่อ โอ้ เกือบลืมเหมือนกั๋นนะ ก็ดีเหมือนกั๋นนะ ฮู้นี่ฮู้สึกปวดหลังปวดไหล่ จะหื้อหมอเปิ้นจับเส้นสักกำ เอ๊ะ ว่าแต่ว่าแก้วมันจะไปก่อฮะ น้องเขยมันไปละ ปี๋ที่แล้ว อิดอิดออดออด ถ้าปี๋นี้บ่ไปจะด่าสักกำเหรอ เดี๋ยวเป๋นนั่นเป๋นนี่ กิ๋นข้าวก็บ่ค่อยตรงเวลา หื้อหมอสั่งถ้าจะเจื้อพ่อง เอ้า แล้วก็วันนี้มันไปไหนนี่บ่าเดี่ยวนี่ ปุ้นน่ะ น้องหื้อมันไปฮ้องเจ้าหมู่มายกของปุ้นน่ะ ปุ้นน่ะ ป๋ากั๋นมาปุ้นละ ไป ไป หลีก หลีก หื้อหมู่ตี้เปิ้นแข็งแรงจัดก๋าน คนเฒ่าคนเถิบอย่างเจ้นี่ หลีก หลีก หนี หนี ไป มันหมาแล้วกันเนี่ย กายพร้อม ใจพร้อม เพื่อสุขภาพที่ดี ปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ค่ะ กลับมาแล้ววันนี้กับโครงการคนละครึ่ง plus รัฐออกครึ่ง ประชาชนออกครึ่ง ช่วยเศรษฐกิจไทยหมุนเวียนเติบโต ถ้าเราช่วยกัน plus ต่อยอดให้เศรษฐกิจไทยเติบโตอย่างยั่งยืนด้วย 5 plus plus ที่ 1 เพิ่มช่วงอายุผู้เข้าร่วมโครงการจาก 18 ปี เป็น 16 ปี plus ที่ 2 เพิ่มวงเงินใช้จ่ายจาก 150 บาท เป็น 200 บาท เพิ่มพลังซื้อของประชาชน เพื่อกระตุ้นการหมุนเวียนในระบบเศรษฐกิจฐานราก ลดภาระค่าครองชีพ plus ที่ 3 เพิ่มสิทธิพิเศษ ด้วยการดูแลผู้ที่อยู่ในระบบภาษี ให้ได้รับสิทธิพิเศษมากขึ้น เพื่อสร้างแรงจูงใจ ให้ทุกคนร่วมอยู่ในระบบอย่างโปร่งใส plus ที่ 4 เพิ่มโอกาสให้นิติบุคคลขนาดเล็กเข้าร่วมได้ ให้ธุรกิจเติบโตเป็นกำลังสำคัญของเศรษฐกิจไทย plus ที่ 5 เพิ่มทักษะใหม่ เพื่อพัฒนาให้ร้านค้านำความรู้ใหม่ๆ มาช่วยเพิ่มยอดขาย ลดต้นทุน เรียนรู้ เติบโต และปรับตัวไปกับเทคโนโลยีใหม่ เพื่อสร้างเศรษฐกิจที่แข็งแกร่ง จากคนละครึ่งสู่คนละครึ่ง plus ไม่ว่าจะสั่งข้าวคนละจาน ชาเขียวคนละแก้ว ขนมเค้กคนละชิ้น หรือหลายๆ ชิ้น ก็ใช้ส่วนลดได้ทันที สูงสุดวันละ 200 บาท แถมใช้กับฟู้ดเดลิเวอรี่ก็ยังได้ สำหรับประชาชนไทยอายุ 16 ปีเป็นต้นไป สมัครรับสิทธิ์ผ่านแอปพลิเคชันเป๋าตัง วันที่ 20 ถึง 26 ตุลาคม 2568 สำหรับร้านค้าที่สนใจร่วมโครงการ สมัครได้ผ่านแอปถุงเงิน วันที่ 15 ตุลาคม ถึง 19 ธันวาคม 2568 แล้วเตรียมพร้อมรับลูกค้าจากทั่วประเทศ เพราะนี่คือโครงการที่คนไทยทุกคนช่วยกัน plus เพื่อให้เศรษฐกิจไทยโตไปพร้อมกัน โค ครงการคนละครึ่ง plus ดำเนินการภายใต้เป้าหมายที่ชัดเจนของรัฐบาล ในความต้องการกระตุ้นเศรษฐกิจ ลดภาระค่าครองชีพให้ประชาชน และยกระดับศักยภาพผู้ประกอบการไทยให้พร้อมในยุคดิจิทัล โดยยังคงยึดหลักความโปร่งใส ตรวจสอบได้ และป้องกันการใช้สิทธิ์ที่ผิดวัตถุประสงค์ คนละครึ่ง plus เพิ่มพลังเศรษฐกิจไทย พร้อมโตไปด้วยกัน ဖဲအံၤ ဝံထယုကလုာ်လီၤ ကီၢ်ကၠီၣ်တဲၣ်ဝ့ၢ်ကံၢ်မဲ 1470 ကံလိဟၢၣ် တၢ်ဆၢကတီၢ်ပၢပှၤကလုာ်ပှၤကညီအကျိာ် တုၤအံၤဆူအမဲာ်ညါ ပကဟ့ၣ်လီၤနၤလၢတၢ်စူၢ်မုာ်သးမုာ်, တၢ်ကစီၣ်, တၢ်လၢအကဲဘျုးကဲဖှိၣ်လဲၤတုၤလၢနဂီၢ် အတဃိန့ၣ် လဲၤကနၣ်လီၤစၢၤ ဘၣ်ဃးဃုာ်တၢ်စူၢ်မုာ်သးမုာ်စ့ၢ်ကီးနီၤ. ကညီမုၣ်ဖိပအဲၣ်နၤ, ပဃးနတၢ်ဃံတၢ်လၤ, ဆ့မိၢ်ဝါဖိလၢနလိၤ, ပဆၢထံၣ်ဘၣ်ဝဲလီၤကၠိ လုၢ်လၢ်ဂၤတၢ်ကူတၢ်ကၤ, ကစူၢ်အီၤပတတြီနၤ, မိၢ်ဟ့ၣ်သုဆ့ကံဆ့အူ, ပာ်ဒိၣ်လၢနတၢ်အိၣ်မူ ကညီမုၣ်ဖိကညီခွါ, တၢ်ဟ့ၣ်လၢအအိၣ်ဒီးနၤ, ဃံးဃာ်ကျၢၤန့ၢ်က့ၤအီၤ, ဖးန့ၢ်က့ၤအီၤ ဆ့မိၢ်ဝါဆဲးလၢဂီၤဖိ, တၢ်ခဲလၢာ်မ့ၢ်ဝဲနတၢ်, သ့ၣ်ညါနဲဒၣ်လၢနမ့ၢ်ကညီစၢၤ ကညီခွါကဲဂီၤဂဲၤဘၣ်, တၢ်တီလီၤပကလဲၤဒၣ်, စံးကညီအိၣ်လၢနလိၤ, ပဆၢထံၣ်ဘၣ်ဝဲလီၤကၠိ လုၢ်လၢ်ဂၤတၢ်ကူတၢ်ကၤ, ကစူၢ်အီၤပတတြီနၤ, ပဃးမံဘၣ်ကစၢ်နူ, ပာ်ဒိၣ်လၢနတၢ်အိၣ်မူ ကညီမုၣ်ဖိကညီခွါ, တၢ်ဂ့ၢ်လၢအအိၣ်ဒီးနၤ, ဃံးဃာ်ကျၢၤန့ၢ်က့ၤအီၤ, ဖးန့ၢ်က့ၤအီၤ ဆ့မိၢ်ဝါဆဲးလၢဂီၤဖိ, တၢ်ခဲလၢာ်မ့ၢ်ဝဲနတၢ်, သ့ၣ်ညါနဲဒၣ်လၢနမ့ၢ်ကညီစၢၤ ကညီမုၣ်ဖိပအဲၣ်နၤ, ပဃးနတၢ်ဃံတၢ်လၤ, ဆ့မိၢ်ဝါဖိလၢနလိၤ, ပဆၢထံၣ်ဘၣ်ဝဲလီၤကၠိ လုၢ်လၢ်ဂၤတၢ်ကူတၢ်ကၤ, မၤတဂ့ၤပတတြီနၤ, မိၢ်ဟ့ၣ်သုဆ့ကံဆ့အူ, ပာ်ဒိၣ်လၢနတၢ်အိၣ်မူ ကညီမုၣ်ဖိကညီခွါ, တၢ်ဂ့ၢ်လၢအအိၣ်ဒီးနၤ, ဃံ ကယီၤမုၣ်ဖိကညီခွါ, တၢ်ဂ့ၢ်လၢအအိၣ်ဒီးနၤ, ဃံဃာ်ကျၢၤန့ၢ်က့ၤအီၤ, ဖးန့ၢ်က့ၤအီၤ, ဆ့မိၢ်ဝါဆ့လံာ်ဂီၤဖိ, တၢ်ခဲလၢာ်မ့ၢ်ဝဲနတၢ်, သ့ၣ်ညါန့ၢ်ဒၣ်လၢနမ့ၢ်ကညီစၢၤ အအံၤဒီး, ကယီၤမုၣ်ဖိကညီခွါ, တၢ်ဂ့ၢ်လၢအအိၣ်ဒီးနၤ, ဃံဃာ်ကျၢၤန့ၢ်က့ၤအီၤ, ဖးန့ၢ်က့ၤအီၤ, ဆ့မိၢ်ဝါဆ့လံာ်ဂီၤဖိ, တၢ်ခဲလၢာ်မ့ၢ်ဝဲနတၢ်, သ့ၣ်ညါန့ၢ်ဒၣ်လၢနမ့ၢ်ကညီစၢၤ, သ့ၣ်ညါန့ၢ်ဒၣ်လၢနမ့ၢ်ကညီစၢၤ. အိၣ်မုာ်ဆိးပၢ ဒီပုၢ်ဝဲၢ်မုၢ်ဂၤ ဖါတံၢ်ဖုဖံကိးဂၤ ဘၣ်တိၢ်ကီၢ်လီၤဆီဒၣ်ယၤ ဖီမိၢ်လၢ် ဝရၣ်ညါ ဖဲဖဲရိၣ် ဖဲလၢဝံထံယိကျုၢ်လီၤ ကီၢ်ကၠီၣ်တဲၣ်ဝ့ၢ်ကံၢ်မဲ စီၤဝီထီ เชียงใหม่ တတီၤအံၤနီၤ ကနၣ်ဒီးပှၤ ကွၢ်ဒီးပှၤစ့ ဖဲလၢဝံထံယိ คลื่น AM 1476 kilohertz ဝံထံယိဃိာ်ခီၣ်ထံးဝဲကၠၣ် FM 103.50 megahertz ဝံထံယိဖးဘၣ်ခိၣ် FM 104.25 megahertz online တတီၤဃီလၢ fan page Facebook စီၤဝီထီ เชียงใหม่ AM 1476 kHz နီၤ အိၣ်ကဲစ့ၢ်ကီးလီၤဆီတၢ်ဆၢကတီၢ်ဂီၤခီ 9 နၣ်ရံၣ် လဲၤတုၤလၢအနၣ်ရံၣ် 10 ဟါလၢဃီပၤ 6 နၣ်ရံၣ် လဲၤတုၤလၢ 7 နၣ်ရံၣ် မ့မ့ၢ်တၢ်ဆၢကတီၢ်ခဲအံၤန့ၣ် စံးတနံၤဟဲတူၢ်လိာ်ခီၣ်ဆၢပူၤဖှဲးဖိစံၣ်စိၤဒိၣ်ဘၣ်နီၤ မုၢ်ဆၣ်ကအီထီၣ် တၢ်ကူၣ်ဘၣ်ကူၣ်သ့ တၢ်စူၢ်မုာ်သးမုာ် မုာ်လၢအကျၢၤတၢ်နီၤ ဒ်န့ၣ်ကန့ၣ် အိၣ်ကဲစ့ၢ်ကီးလီၤဆီနီၤ ကနၣ် တၢ်ကူၣ်ဘၣ်ကူၣ်သ့နီၤ တၢ်စူၢ်မုာ်သးမုာ် လဲၤကယီကယီနီၤ ဒ်န့ၣ်ကန့ၣ် အတဃိတဲဃဲကိးကါလီၤဆီတၢ်ပှဲၤအံၤ လဲၤကနၣ်ဒီးတၢ်စူၢ်မုာ်သးမုာ်လၢကဃၢၤနီၤ ပှၤစံးတဂၤ ထံနီၢ်ကၤလီၤဒီးတၢ်ညၣ်, မုၢ်နၤခီလါကပီၤကျါ, ဆိကမိၣ်တၢ်ဆူမဲာ်ညါ, ခုထီၣ်ပဖီ မုၢ်နီၢ်တအိၣ်နီတဂၤ, လၢအသးကညီၤယၤ, တသးဘၣ်ဖီဒိၣ်မး, ကၤလီၤတၢ်ညၣ် အီဒီးစ့လၢမုၢ်နၤခီ, ကွၢ်ထီၣ်တၢ်ဆူခိၣ်ဒီး ထံဆးလဲၤဒၢးတူၢ်ဂီၤ လၢယဲဒၣ်ခီ, ကျဲၤလၢမုၢ်ဆူမုၢ်နီၢ်, တၢ်အိၣ်မူတဒ့ပှၤစီ, ဒ်လဲၣ်ကဘၣ်တူၢ်လီၤ, သးဘၣ်ဖီ ပတၢ်တအိၣ်နီတမံၤ, မၤတၢ်တချုးပှၤခံ, တူၢ်လိာ်တၢ်နါဖးဆံ, တၢ်ဆိကမိၣ်အါ, အိၣ်တဂၤဆိကမိၣ်အီၤစ့, ကလီၤမၢ်တၢ်နါတၢ်ချံ, နၤနီၢ်က့ၤအါလီၤလံ ဒ့ၣ်လီၤစံဝါ, အီၤဒ်တၢ်ဆိကမိၣ်လီၤမၢ်, သကိးပအီၤတဂၤ, ဆိကမိၣ်မုၢ်ဒၣ်ယသး, တဘၣ်နီတမံၤ, ပှၤဂၤတဘၣ်ပျံၤယၤ, ကတူၢ်လိာ်တၢ်နါ, ကတူၢ်လိာ်တ ယသး. သးဘၣ်ဖှီၣ် ပတၢ်တအိၣ်နီတမံၤ, မၤတၢ်တချုးပှၤခံ, တူၢ်လိာ်တၢ်နါဖးဆံ, တၢ်ဆိကမိၣ်အါ အိၣ်တဂၤဆိကမိၣ်အီၤစ့, ကလီၤမၢ်တၢ်နါတၢ်ချ့, နၤနီၢ်က့ၤအါလီၤဒံး, ဒ့ၣ်လီၤစံးဝါ အီၤဒ်တၢ်ဆိကမိၣ်လီၤမၢ်, သကိးပအီၤတဂၤ ဆိကမိၣ်မုာ်ဒၣ်ယသး, တဘၣ်နီတမံၤ ပှၤဂၤတဘၣ်ပျံၤယၤ, ကကတူၢ်လိာ်တၢ်နါ, ကတူၢ်လိာ်တစိၤယသး. ပဟဲကထီၣ်ပဘၣ်မၤအီၣ်ဘၣ်မၤအီၣ်, ကထီၣ်တၢ်ကၠိတလီၢ် သးခုလၢကဲပှၤကညီ, ဘၣ်ဆၣ်နီၤဘၣ် က့ၤပပၢ်အတၢ်မၤလီၤ, မၤအီၣ်ကဆှီကဆှီ, မၤဖဲစ့ၢ်တၢ်က့ၤဖီတ့ၢ်, ပဟဲကထီၣ်ပဘၣ်မၤအီၣ်တၢ်ကိးဂၤ, ကထီၣ်တၢ်ကၠိတဃၣ်, ဘၣ်မၤအီၣ်အ့ၣ်မၤအီၣ်ဆါ, ဘၣ်ဆၣ်နီၤဘၣ် က့ၤပပၢ်မၤလီၤအ့ၣ်ပှၤ, မၤအီၣ်ကယၤကယၤ ပထံပကီၢ်ကဂ့ၤန့ၢ်ပှၤ, ဒီပုၢ်ဝဲၢ် ပှၤကညီဖိကိးဂၤ, ဝံသးစူၤနၤ, တဘၣ်ပာ်ဆံးလီၤသး, ဒိးဂ့ၤဖှီၣ်ဂ့ၤ, ဘၣ်မၤအလီၤသးဘၣ်, အိၣ်နာ်က့ၤဖုလဲၣ်တပၤ, ဖီမုၣ်ဖီခွါ ဘၣ်အဲၣ်လိာ်သး, အိၣ်ဒီပုၢ်ဝဲၢ် ပမ့ၢ်ဃဲၤလီၤက့ၤပထံ ပမ့ၢ်လၢကါယံၤ, ဒီပုၢ်ဝဲၢ်ဒီဒိၣ်ဒီဆံး, အိၣ်ပမ့ၢ်ဒွးက့ၤလၢပခီၣ်ဒုၣ်ဒါ, ပမ့ၢ်လၢပှၤကါဃၢၤ, ဒီပုၢ်ဝဲၢ်ခဲလၢာ်ခဲလၢာ်. ဒီပုၢ်ဝဲၢ် ပှၤကညီဖိကိးဂၤ, ဝံသးစူၤနၤ, တဘၣ်ပာ်ဆံးလီၤသး, ဒိးဂ့ၤဖှီၣ်ဂ့ၤ, မၤအၢလီၤစၢ်ဘၣ်, အိၣ်နာ်က့ဖုလဲၣ်တပၤ, ဖီမုၢ်ဖီခွါ ဘၣ်အဲၣ်လိာ်စၢ် အိၣ်ဒီးပုၢ်ဝဲၢ် ပမ့ၢ်ဃဲၤလီၤက့ၤပဒုၣ်, တမ့ၢ်လၢပြၢအယံၤ, ဒီပုၢ်ဝဲၢ်ဒီဒိၣ်ဒီထံး, အိၣ်ပမ့ၢ်ဒွးက့ၤလၢပကီၢ်ဒုၣ်, တမ့ၢ်လၢပှၤကဃၢၤ, ဒီပုၢ်ဝဲၢ်ခဲလၢာ်ခဲလၢာ်. ဟဲက့ၤကနၣ်ဒီးတၢ်ကစီၣ်တၢ်ဘိးဘၣ်နီၤ, ဒ်သိးလၢတၢ်ဖံးတၢ်မၤ โครงการคนละครึ่ง plus ဒ်သိးလၢပှၤဒိၣ်ပှၤပှၢ် ကဟ့ၣ်လီၤပခွဲးမုၢ်အီၣ်ဆူၣ်အီၣ်နီၤ, ဒ်သိးတိစၢၤမၤစၢၤ ဘၣ်ဃးဒီးတၢ်ပှဲၤအီၣ်ပှဲၤအီတၢ်န့ၣ်, ဒီးဒ်သိးလၢကမၢပှၤဆူလီၤမံၤဆူလီၤစၢ်နီၤ, ဖဲလၢ application เป๋าตัง လၢမုၢ်နံၤမုၢ်သီ 20 တုၤလၢမုၢ်နံၤမုၢ်သီ 26 လါတုၤလါခိ နံၣ် 2168 နီၤ, ဒီးအံၤခါန့ၣ် မ့ၢ်ပှၤလၢ ကဆူလီၤမံၤဆူလီၤစၢ်စ့န့ၣ် ဘၣ်မ့ၢ်ပှၤကၠီၣ်တဲၣ်ဖိနီၤ, နံၣ် 16 နံၣ်ထီၣ်ဆၢဖီခိၣ်, တမ့ၢ်ပှၤလၢ สวมหมวก บัตรสวัสดิการแห่งรัฐ ဘၣ်နီၤ, ဒ်သိးလၢနလဲၤဃ့အီၣ်တၢ်ဘၢအီၣ်တၢ်ကီမုၢ်လၢ်န့ၣ် ဒီးဘၣ်လီၤတ့ၢ်ဟ့ၣ်လီၤနီၤ, ဒ်သိးလၢ บัตรสวัสดิการแห่งรัฐ န့ၣ် ပှၤဒိၣ်ပှၤပှၢ်ဟ့ၣ်လီၤစဲးဒၣ်ဝဲနီၤ, ဒ်သိးလၢကမၢလၢနလဲၤ สวมหมวก ဒၣ်ဝဲလၢ บัตรสวัสดิการแห่งรัฐ အပူၤန့ၣ်နီၤ, အံၤခါဒီး ဒ်သိးလၢ လဲၤဂၤနီၤ နခွဲးမ့ၢ်အိၣ် နကဲဆူလီၤမံၤဆူလီၤစၢ်ကွၢ်နီၤ, မုၢ်နံၤမုၢ်သီ 20 တုၤလၢမုၢ်နံၤမုၢ်သီ 26 လါတုၤလါခိ နီၤ, နံၣ် 2168 ဖဲအကတုၤအံၤ โครงการคนละครึ่ง plus နီၤ, ပှၤဆူလီၤမံၤဆူလီၤစၢ်ဝံၤ ပကန့ၢ် สวมหมวก ခီလီၤနီၤ, အံၤခါတဲဝဲဒၣ် အဟ့ၣ်နခွဲးမၢလၢနလဲၤ สวมหมวก စ့ ကၢ်ထီၣ်လၢမုၢ်နံၤမုၢ်သီ 11 လါพฤศจิกายน နံၣ် 2168 နီၤ, ဒီးဒ်သိးလၢ န့ၣ် สวมหมวก နခွဲးစ့ကိးမုၢ်နံၤနီၤ, မ့ၢ်တဘၣ် สวมหมวก လၢ application เป๋าตัง လၢအကိးဝဲဒၣ် G Wallet လၢ application เป๋าตัง အပူၤနီၤ, ဒ်န့ၣ်ကန့ၣ် တၢ်တဘျီညါလီၤဆီနီၤလၢကၢ်ဃၢၤနီၤ, မၢလၢပှၤမၤလီၤတၢ်နီၤ, ပှဲၤအီၣ်တၢ်လၢအကိးဝဲဒၣ် food delivery နီၤ, ဒ်သိးကိးဘျီနဘၣ်ဃ့ထီၣ်ဟးဃုပှ့ၤဒၣ်ဝဲနီၤ, အံၤခါန့ၣ် နမၤလီၤလၢ โทรศัพท์มือถือ ပူၤ ဝံၤအကဟဲဆှၢနၤတုၤကျါနီၤ, ဒ်သိးလၢကဟ့ၣ်တၢ်ဆၢကတီၢ် မၢအီၤကၢ်ထီၣ်လၢ မုၢ်နံၤမုၢ်သီ 7 လါพฤศจิกายน တုၤလၢမုၢ်နံၤမုၢ်သီ 31 လါธันวาคม ကိးမုၢ်နံၤန့ၣ်နီၤ, တနံၤတနံၤအဂီၢ်ဒီး ကဟ့ၣ်နခွဲးမၢလၢ မၢအီၤခံပီၤနီၤ, ဒီးတတလၢဃံန့ၣ်ဘၣ်နီၤ, အံၤခါဒီးဟဲတဲဘၣ်ဘၣ်သ့ၣ်ညါဂ့ၤနၤ အိၣ်ဝဲဒၣ်ပှဲၤအံၤ ကနၣ်တၢ်ဆိကမိၣ်သးမုာ်လၢကၢ်ဃၢၤဒီးနီၤ. ဒိၣ်ထီၣ်ဘၣ်လၢကီၢ်ဆီဆံး နၤမ့ၢ်ဂ့ၤ, ပှၤမ့ၢ်ဂ့ၤ, အဲၣ်လီၤပသး, အိၣ်လၢကစၢၢ်ကလိ ဘၣ်မုၢ်ဂ့ၤ ဘၣ်ဖှီၣ်မ့ၢ်ဂ့ၤ, မၤစၢၤလိာ်သး, ကျီလီၤဂ့ၤ, ကဲလီၤလၢလ့ လၢကစၢၢ်ဒိရ့ခိၣ်အ့ အိၣ်မုာ်ဆိးပၢၤ, ကၢပှၤကလုာ်, ကၢပှၤကညီဧၢ, အိၣ်ဖဲလဲၣ်, မ်ကအိၣ်ဃူအိၣ်ဖိး ပကလုၢ်ဒၣ်ဝဲ, သုတမၤအၢလိာ်သးတဂ့ၤ, ဘၣ်နးဘၣ်ဖှီၣ်န့ၣ်မ့ၢ်ဂ့ၤ, မ်သုတသးကၢ်လီၤန့ၣ်တဂ့ၤ, မ်နကဆိကမိၣ်ထီၣ်က့ၤပကလုာ်ကညီ လၢကစၢၢ်ခိၣ်ကလိာ်ကျါ လိၣ်ဘၣ်တၢ်ကူၣ်သ့. လဲၤမ့ၢ်ဂ့ၤ, မ်သုစုတစးကလီၤန့ၣ်တဂ့ၤ, မ်နကဆိကမိၣ်ထီၣ်က့ၤပကလုာ်ကညီ လၢကစၢၢ်ခိၣ်ကလိာ်ကျါ လိာ်ပသးကူစ့, လၢကစၢၢ်ခိၣ်ကလိာ်ကျါ လိာ်ပသးမၤစၢၤ, လၢကစၢၢ်ခိၣ်ကလိာ်ကျါ လိာ်ပသးကူစ့ မ့ၢ်လၢခဲအံၤ ပပှၤကလုာ်လီၤဒဲးလီၤဖး. နစံညါ, ပှၤမၤလဲၤမၤကါအီၤတၢ်မူတၢ်ကွဲန့ၣ် ကဘၣ်တၢ်စံၣ်ညီၣ်ဒ်လဲၣ်တကးလဲၣ်. မၤကါအီၤကစံၣ်ပျုၢ်, ဟ့ရိအံၣ်, ကဘၣ်တၢ်စံၣ်ညီၣ်ဒုးနုာ်လၢဃီပူၤဖျူကၠိ, ဘၣ်တၢ်စံၣ်ညီၣ်ဆူၣ်ကတၢၢ်, တုၤလၢကဘၣ်တၢ်မၤဆံ, ဒီးကဘၣ်တၢ်အီၣ်လီၤ အစဲး 40 တုၤလၢ စဲးကကွဲၢ်. မၤကါအီၤပံၤ, ကဘၣ်ဒုးနုာ်လၢဃီပူၤ 2 နံၣ် တုၤလၢ 10 စဲးနံၣ်, ဒီးကဘၣ်ဒီးတၢ်အီၣ်လီၤ အစဲး 20 တုၤလၢတကကွဲၢ်အစဲးစဲးဆံ. အဲၣ်ပထံပကီၢ်, တမၤဘၣ်ဃးတၢ်မူတၢ်ကွဲ, ထံၣ်လၢပှၤမၤလဲၤမၤကါအီၤတၢ်မူတၢ်ကွဲန့ၣ် တဲဆူညါန့ၣ် ဘၢ โทรศัพท์ 1086 လၢအချ့ကတၢၢ်, တၢ်ဆၢမုၢ်လၢ်ဂ့ၤ ဟဲလၢ ศูนย์อำนวยการป้องกันและปราบปรามยาเสพติดจังหวัดเชียงใหม่ အဲၣ်က့ၤပှၤမၤလီၤလံၤ, ပှၤမၤလီၤလံၤန့ၣ်အဒူၣ်ဖိဒူၣ်ပဲာ်, တမၤတၢ်နီတမံၤ, မုၢ်ဆ့ၣ်ထီၣ်န့ၣ် အဂဲၤထၢၣ်အနၣ်ရံၣ် 10, အနၣ်ရံၣ် 11, စူးဃၢၤစးဃၢၤနၤတဖီၣ်အီၣ်မ့ၤ, တစးဃၢၤနၤစၢပၢ တၢ်ဖံးတၢ်မၤန့ၣ်အလီၤဘၣ်စးခဲလၢာ်, အတခွဲးဆူဒၢ, အတခွဲးဆူလီၤ, ဆ့ကူဆ့ကၤလၢ်စုလီၤနၤဒီးနွံနၤ အတပူၤနၤဒီးစးနၤ ကဘၣ်ဂဲၤထၢၣ်ဝဲ ဆူက့ၤကိးဘျီ, တစးဃၢၤလၢကံ, တစးဃၢၤလၢခီ မၤကဲမူအူလၢယဖီနၤအီၣ်မ့ၤနၤဖီအီၣ်နၤတၢ်ဆူ ဖးစတၢနၤဖးစမုၢ်နၤ ပှဲၤလီၤတၢနၤပှဲၤလီၤဆီ ဘုလီၤတၢနၤဘုလီၤထီနၤ အတပူၤဒီးစးနီတဘျီ. အဲၣ်က့ၤပှၤမၤလီၤလံၤ ပှၤစူးခွံအီၣ်နၤပလဲၤအဲၣ်က့ၤဝဲ, တၢ်လၢနၤပှၤလီၤ, ပမ့ၢ်သ့ၣ်ညါပအိၣ်ဝဲဒၣ်တဂၤ အကကူယၤခီ, ပဃုာ်ဒီးပဃးန့ၣ်ပဘၣ်တူၢ်လီၤ. အိၣ်တဂၤဒီးအိၣ်တမုာ်နၤ အိၣ်ခံဂၤဒီးတၢ်နအုၣ်နၤ အိၣ်တဂၤန့ၣ်အိၣ်တလိၤနၤ အိၣ်ခံဂၤဒီးတၢ်ကတိၤနၤ အိၣ်တဂၤဒီးအိၣ်တစ့နၤ အိၣ်ခံဂၤန့ၣ်ဘျုးလၢ်က့ၤ အိၣ်တဂၤဒီးအိၣ်တညီနၤ အိၣ်ခံဂၤဒီးမဲာ်ထံလီၤ အိၣ်တဂၤဒီးအိၣ်တကဲ အိၣ်ခံဂၤဆဘံၣ်လၢခီနီတစဲး အတခွဲးဆူဒၢ အတခွဲးဆူလီၤ ဆ့ကူဆ့ကၤလၢ်စုလီၤနၤဒီးနွံနၤ အတပူၤနၤဒီးစးနၤ ယဘၣ်ဂဲၤထၢၣ်ဝဲ ဆူက့ၤကိးဘျီ, တစးဃၢၤလၢကံ, တစးဃၢၤလၢခီ မၤကဲမူအူလၢယဖီနၤအီၣ်မ့ၤနၤဖီအီၣ်နၤတၢ်ဆူ ဖးစတၢနၤဖးစမုၢ်နၤ ပှဲၤလီၤတၢနၤပှဲၤလီၤဆီ ဘုလီၤတၢနၤဘုလီၤထီနၤ အတပူၤဒီးစးနီတဘျီ. အဲၣ်က့ၤပှၤမၤလီၤလံၤ ပှၤစူးခွံအီၣ်နၤပလဲၤအဲၣ်က့ၤဝဲ, တၢ်လၢနၤပှၤလီၤ, ပမ့ၢ်သ့ၣ်ညါပအိၣ်ဝဲဒၣ်တဂၤ အကကူယၤခီ, ပဃုာ်ဒီးပဃးန့ၣ်ပဘၣ်တူၢ်လီၤ. ပဃုာ်ဒီးပဃးန့ၣ်ပဘၣ်တူၢ်လီၤ. ပဃုာ်ဒီးပဃးပဘၣ်တူၢ်လီၤ. အိၣ် တဂၤဒီးအိၣ်တမုာ်, နအိၣ်ခံဂၤဒီးတၢ်နၢအုၣ်, နအိၣ်တဂၤဒီးအိၣ်တလိၤ, နအိၣ်ခံဂၤဒီးတၢ်ကတိၤ, နအိၣ်တဂၤဒီးအိၣ်တစဲး, နအိၣ်ခံဂၤလၢပြၢလၢက့ၤ, အိၣ်တဂၤဒီးအိၣ်တညီ, နအိၣ်ခံဂၤဒီးမဲာ်ဖံးလီၤ, အိၣ်တဂၤဒီးအိၣ်တကဲ, အိၣ်ခံဂၤဆၢဘံၣ်လၢခီနီၤတစဲး. ဟးက့ၤကနၣ်ဒီးတၢ်ကူၣ်ဘၣ်ကူၣ်သ့နီၤ, တနံၤညါဒီးကဟဲတဲဘၣ်ဃးဃုာ်ဒီးလၢပှၤအီထံအဂ့ၤဒီး ပှၤကစၢ်ဒ်ကလီၤ. ထံန့ၣ် အကဲတၢ်လုၢ်ဒိၣ်လၢပှၤကိးဂၤနီၤ, လီၤဆီလၢပကစၢ်အစိပူၤနီၤ, ပစုပထံမတၤန့ၣ် လိၣ်ဘၣ်ဝဲဒၣ်ရၢကတၢၢ်တုၤနီၤ, ဒီးဒုးအိၣ်ထီၣ်မုာ်လၢ ပှၤကိးဂၤန့ၣ် တၢ်အိၣ်ဆူၣ်အိၣ်ချ့ဂ့ၤနီၤ, ဒ်သိး ပှၤမၤကွၢ်ဝဲဒၣ်နီၤ, ပှၤမ့ၢ်အီထံနီၤ, ဒ်သိးလၢ အမီဖံးမီဘၣ်နီၤ, ဒီးက တိစၢၤမၤစၢၤဘၣ်ဃးဒီးတၢ်ဆိမိၣ်ဆိကမိၣ်နီၤ, ကလံၤစိးဂီၤနီၤ, ဘၣ်ဃးဒီးလၢနတၢ်ဆိမိၣ်ဆိကမိၣ် ဘၣ်ဃးဒီး နကလံၤစိးဂီၤတနံၤတနံၤန့ၣ်နီၤ, အကဂ့ၤကန့ၣ်နီၤ, ဒ်န့ၣ်ကန့ၣ် ကမၤလီၤစှၤက့ၤတၢ်ဆိကမိၣ်ရၢနီၤ, ဝံၤကဒီးတိစၢၤမၤစၢၤဒ်သိးလၢ တမုာ်လၢနခိၣ်သဆၣ်နီၤ, ဝံၤကဒီးတိစၢၤမၤစၢၤဘၣ်ဃးဒီးလၢတမုာ် လၢပှၤဘၣ်တၢ်ဆါဒ်သိးလၢ ပကိးပဆံးဒၢပူၤလီၢ် အကိးဝဲဒၣ်လၢ ติดเชื้อในกระเพาะปัสสาวะ နီၤ, ဒီးလၢဘၣ်ဃးဒီးဘၣ်ဂၤန့ၣ် နုာ်တၢ်ဟးလီၤဒီး ထံနီၤဒ်န့ၣ်ဒီးအတဃ့ၢ်ထီၣ်ဘၣ်နီၤ, ဝံသးစူၤဒ်သိးအ့ၣ်ဆါတလီၢ်ဒီး မ့ၢ်အီထံရၢရၢဒီး ကအ့ၣ်ဆါညီကန့ၣ်နီၤ, ဒ်န့ၣ်ကန့ၣ် ပှၤအီထံရၢရၢန့ၣ် အကကဲတၢ်လၢတိစၢၤမၤစၢၤစ့ဝံၤ မ့ၢ်ကဘၣ်ကဲထံလၢ အကဆှဲကဆှီနီၤ, ထံလၢပှၤအီဝံၤအဂ့ၤဒီးပှၤနီၤ, ဒ်န့ၣ်ကန့ၣ် နထံဧါနီၤ, ထံဃီလီၤလီၤန့ၣ် နအီကိးမုၢ်နံၤဒီး အဂ့ၤဒီးနကစၢ်နီၤ, ဘၣ်ဂၤတဲဝဲဒၣ် ဒ်သိးလၢတနံၤတနံၤပကသ့ၣ်ညါဒ်လဲၣ် လီၤဂာ်လၢပှၤအီထံ မီပျဲၢ်မီဘၣ် အီစှၤတလၢဃီနီၤ, ဒ်သိးလၢဘၣ်ဂၤန့ၣ် တမ့ၢ်အီသၣ်ထံနီၤ, ဝံၤနကွၢ်နဆံးဆါဒီး အဆံးဆါလီၤဒ်သိးလၢ ဝံသးစူၤနီၤ အဘီ ဘီတလၢန့ၣ် ဒ်သိးလၢ အတမ့ၢ်ဘီ ဘီဆံးဆံး ဘီ ဘီကစၢ်ဘၣ်ကန့ၣ်နီၤ, အံၤခါန့ၣ် အဘီဃးနီၤ, ဘီလၢတုၤလၢအဘီဃးကန့ၣ်နီၤ, ဒီး ဝံၤကဒီးထးခိၣ်ဘ့ၣ်ဃ့နီၤ, ပျ့ဃ့နီၤ, ဝံၤ နဘ့ၣ်နကုဃ့နီၤ, ကစၢ်တၢ်ဘှံးစၢ်နီၤ, လီၤဂာ်ကစၢ် ဒ်သိးလၢ စၢ်ဟူချ့နီၤ, ဘၣ်ဂၤန့ၣ် တၢ်မိၣ်မံစၢ်လီၤဘှံးလီၤတီၤကန့ၣ်နီၤ, အံၤခါဒီးကဲတၢ်ဒ်သိးလၢ အအိၣ်ထီၣ်စ့ဒီးကိးဂၤတတဲလၢ ဖိသၣ်ဖိနီၤ, ပသးပှၢ်ပှၤလၢတၢ်အိၣ်ဆူၣ်အိၣ်ချ့တပီဂ့ၤဘၣ်နီၤ, လဲၤတုၤလၢပှၤဂဲၤလိာ်ခိၣ်လိာ်ကွဲ ออกกำลังกาย နီၤ, ဒ်န့ၣ်ကန့ၣ် ဂ့ၤကတၢၢ်တုၤတနံၤတနံၤ နဘၣ်အီထံဒ် အဆဲးထီၣ်နီၤ, ပကွၢ်ဒၣ်ဒ် တနံၤတနံၤန့ၣ် နဘၣ်အီထံဒ်အဆဲးထီၣ် ဒ်အပူၤလီၤ ဒ်အကြၢးဒီးလၢနကစၢ်နီၤ, စအိၣ်ပူၤ နစုနထံနကစၢ်န့ၣ် တၢ်မိၣ်အီစၢ်ဂ့ၤကတၢၢ်တုၤဒီး အီ မီဖံးမီဘၣ်အီလၢအဂ့ၤဒီးကဲဒ်သိးလၢထံလၢကဆှဲကဆှီနီၤ, အိၣ်ဝဲဒၣ်ပှဲၤအံၤ တၢ်ဘျုးနီၤ. တၢ်ကိၢ်ခါအတၢ်ဆၢကတီၢ်, ထံလီၤဆံ, ထံလၢသူအီၣ်မၢအီၣ်တပူၤလီၤ. တၢ်ကၠိခါအတၢ်ဆၢကတီၢ်, ထံဒိးကွၢ်တၢ်, ဒုးအိၣ်ထီၣ်တၢ်ဟးဂူာ်ဟးဂီၤ, ဒီးတၢ်လၢအိၣ်ပခိၣ်ပဃၢၤ, ဘၣ်ထံးဘၣ်ဒိ ဒီးပှၤကညီ, ဒီးတၢ်ဖိဒံဖိဃၢ်အတၢ်အိၣ်မူ. တၢ်တံာ်တာ်သ့ၣ်တဖၣ်အံၤ ဟဲဝဲဒၣ်လၢ ပှၤမၤဟးဂီၤတၢ်လၢအိၣ်ပခိၣ်ပဃၢၤ, ထံကီၢ်ဆီတလဲအသး, ပှၤဟီၣ်ခိၣ်ဖိရၤထီၣ်, တၢ်လိၣ်ဘၣ်သူအီၣ်မၢအီၣ်ထံရၤထီၣ်, ကဲက့ၤတၢ်တံာ်တာ်ဘၣ်ဃး ထံလၢသူအီၣ်မၢအီၣ်တပူၤလီၤ. ထံဒိးကွၢ်တၢ်, ထံဟးဂီၤ, တၢ်ဆၢကတီၢ်ခါအံၤ နးထီၣ်ဝဲဒၣ်ကိးမုၢ်နံၤ, ဒ်န့ၣ် အတုၤလံတၢ်ဆၢကတီၢ်လၢပဘၣ်ကဟုကညးကွၢ်ထွဲထံခွါခံ, မ့ၢ်လၢအလၢထီၣ်ပှဲၤထီၣ်ဒ်သိးလၢညါ, ထံန့ၣ်အဘျုးအိၣ်, သ့ၣ်ညါကွၢ်ထွဲကဟုကညး, ပှၤကိးဂၤကန့ၢ်ဘျုးန့ၢ်ဖှိၣ်. ဒီးလၢယတဲပှၤလၢပျၢၤလဲၣ်န့ၣ် ခီယ ယလံာ်စၢ်ပံးတဲဒၣ်တဲအဂီၢ် သးပီၣ်လၢပျၢၤ ဒီးယပီၣ်လၢပျၢၤန့ၣ် အခီပညီတအိၣ်ဒၣ်လဲာ်ဒီး မ့မ့ၢ်တၢ်မိၢ်တဲယသးန့ၣ် ပတဲပှၤသၢဂၤ ပှၤသၢဂၤလၢတၢ်လဲၤ စံးဆၢလဲၤဃုအီၣ် ဃုန့ၢ်တၢ်ခုတၢ်ဆါတၢ်ပံတၢ်ကါ သၢဂၤလၢအပာ်ဟဲလၢစ့တဂၤသၢပီၣ် အဝဲတဂၤဒီးလဲၤဃုအီၣ်ပှၤတၢ်အူတၢ်ပီဒီး အူဝဲဒီးတၢ်ပှိၤ, အူစ့ဒီးစ့စံ, အူဘၣ်ဒီးဘၣ်စံ, အူထါဒီးထါတဲာ်, အဝဲတဂၤဒီးတၢ်မၤဒီး အတစံၣ်ဒီး ဟးဃုဒီးအတစံၣ်ဒီး ဂ့ၤတဂ့ၤဒီး ပဲစ့ဒီးစ့စံ, ပဲထါဒီးထါတဲာ်က့ၤ, အဝဲဂၤဒီးတၢ်ဟးအိၣ်ကိးလၢပသးပှၢ်န့ၣ်, ဟးအိၣ်ကိးပသးပှၢ်, ဟးအိၣ်ကိးလၢပသးပှၢ်န့ၣ် ပှ့ၤဂုာ်ပသးပှၢ်တၢ်, ပှ့ၤဂုာ်ဝဲကိၣ်, ကိးမုၢ်နံၤ ကိးမုၢ်နံၤ တုၤလၢတၢ်ဆၢကတီၢ်လၢ အဟဲကိးမုၢ်ခီၣ်ထံးဖးလီၤဒီး က့ၤမုၢ်က့ၤန့ၣ် ခီလီၤသးဖဲကျဲဖးဒ့ခါအံၤ က့ၤတဘျီဃီ လဲၤဟဲတဘျီဃီ က့ၤတဘျီဃီ, အဝဲ ဟးအိၣ်ကိး ဟးအိၣ်ကိးပသးပှၢ် အီၣ်ပသးပှၢ်စ့ဘ့ၣ်န့ၣ် ကလုာ်အဘျုးလါမၢ်ယၤ လီၤဒုးတၢ်ဆၢကတီၢ်ဘၣ်လၢအက့ၤမး က့ၤလၢက့ၤက့ၤပှၤအဂုၤမီၣ်အိၣ်တဂၤလံ, ခီလီၤ ခီခီပၢၢ်လီၤတဂၤလီၤ, က့ၤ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 တၢ်ခံနီၤမး တၢ်ခံနီၤလီၤဒုးကဲန့ၢ်ဆူၣ်တၢ်က့ၤလၢ က့ၤကွၢ်လၢခိၣ်လ့ခိၣ်ဒုး ကဆှၢမ့ၢ်တၢ်ခါအံၤ နတၢ်ဟဲစ့ဃၢၤ နတၢ်ဟဲစ့ဘၣ်ယၤလဲၣ်, အလီၤဘၣ်ဒီးစကးဒၢးလီၤ, ဒီးစကးဟဲကးတညါခံခြါ, ဃ့ထီၣ်တစ့လဲၣ် ဟးထီၣ်တစ့လဲၣ်, အစ့တၢ်ခါအံၤန့ၣ် ယဃုအီၣ်ကိးမုၢ်နံၤ ယဃုတဘၣ်ဘၣ် ဟဲဆၢလီၤသးဒုး သးကဘုးတၢ်တၢ်ဘီၣ်တစဲးလီၤ သးကအီၣ်, အဝဲခီတၢ်စ့ တဘၣ်အီၣ်သးဘၣ်, သးတမၤကဖံးမၤကမၣ်ဘၣ် နတၢ်လၢမ့ၢ်နအီၣ်ဝဲလဲၣ်, သးဆးအီၣ်အံၤ, ဘုးလီၤလၢန့ၣ်တညွံလီၤ, လီၤဒုး သးဘၣ်အီၣ်တဂၤဆဲးတဂၤ တဂၤဆဲးတဂၤ, အဝဲဂၤတၢ်စံးဒ်အံၤ, တၢ်အူတၢ်ပီက့ၤဒီးအိၣ်ဂီၢ်ကီၢ်ကီၢ်မး အိၣ်ဝဲတပူၤဒီးတလၢာ်လၢၤ, တပူၤဒီးတလၢာ်လၢၤလီၤဒီး အသးတကဲရၣ်ရၣ် လၢတဂၤဃီအအူတၢ်စ့ဂၤန့ၣ်လီၤ, အသးတကဲလံလီၤဒီး အဝဲတဂၤမးအစ့ဒီး နတဲတၢ်အူတၢ်ပီဂ့ၤ, ကစံၣ်ဂ့ၤ ကသီဂ့ၤဒီးမၤဂီၢ်ကွၢ်, ပဟဲဝဲတပူၤဒီးတဂီၢ်လၢၤ လဲၤဒ်တၢ်ပူၤလီၤတဂီၢ်နီတမံၤလၢၤ, တဂီၢ်နီတမံၤလၢၤ, အစ့တၢ်ဆၢကတီၢ်ပကတုၤလၢဘၣ်အီၣ်ပှၤလၢမၤဂ့ၤလီၤ, အဝဲဂၤဒီးစံးဒီး နဟဲလဲၤဆ့ဆၢပီၢ်ညါစ့ဒီး မ့ၢ်ဝဲဂၤဒီး မၤကီတပူၤပူၤဝဲ, အစံးတၢ်ပဟးအိၣ်ကီးလၢပသးပှၢ်, တၢ်အူတၢ်ပီတအိၣ်ဝဲ, တၢ်အိၣ်လၢတစံးတအိၣ် တၢ်အူတအိၣ်, အစံးဒီးနခိၣ်နူာ်ခိၣ်ပျ့ၤကိးဂၤညါ, အတၢ်ဘီခိၣ်, ဘီဘီခိၣ်လၢအစံး, မ့ၢ်နကမၤဒ်လဲၣ်ဒီးမၤဒ်နီၤ, အဝဲစံးအၢ လီၤမုၢ်ဆဲးလီၤ ဒီးစကးဟဲဒုးအီၣ်ဆၣ်အီၤ, အတၢ်ဟီၣ်ဒီးစကးလၢာ်န့ၣ်, ဟီၣ်ဟီၣ်စကးလၢာ်လီၤ အိၣ်တၢ်နံၤဒီးစကးလၢာ်ဒီး, တၢ်နံၤဒီးစကးလၢာ် အစံးအံၤ က့ၤတဲဘၣ်မိၢ်ပၢ်န့ၣ် စံးဒီး တၢ်ဖိဃၢ်ဟဲတကလုာ်, အီၣ်ဘျီဘျီစ့ၢ်ဒုးအီၣ်ဆၣ်တဒ်န့ၣ် လၢဒီးစကးအဖိအိၣ်ဒၣ်ကနၤ, ဒီးစကးအဖိလၢဟဲဒုးအီၣ်ဒၣ်ဆၣ်, စဲလဲၤထံၣ်ဒၣ်တၢ်ဟီၣ်ဒီးနံၤတၢ်က့ၤတဲဒီး အမိၢ်ဒီးအပၢ်ဒီး, က့ၤတဲဒီးအမိၢ်အပၢ်, လီၤဝဲ အတၢ်စံးနဲကွၢ်ပၢ်တခါန့ၣ် တလီၤလီၤကဒုးအီၣ်ဆၣ်တဒ်န့ၣ်ဘၣ်, ယလဲၤဒၣ်အဟီၣ်ဟီၣ်တၢ်အနံၤ, လၢအပၢ်လဲၤယၤ အစံးလီၤ, ပစံးပအီၣ်လီၤန့ၣ်, မၤဒ်န့ၣ်, နဆိကမိၣ်ဒီးယၤအီၤ, အစံးသးဝဲန့ၣ်, နမ့ၢ်အီၣ်သးဝံၤဒီးနသံဒီးစ့ၢ်, နမ့ၢ်အီၣ်ဝဲန့ၣ်, နမ့ၢ်အီၣ်သးန့ၣ် ယသးတကဲဒီးတဟီၣ်, နအီၣ်သးဝံၤဒီးနသံဒီးသီၣ်သးဝံၤဒီးတမိၣ်နံၤသး, အဝဲတၢ်ဘီခိၣ်ခိၣ် မုၢ်နံၤခီယပျၢ်က့ၤနၤက့ၤ, အစံးဒီး တၢ်မ့ၢ်တဲနအီၣ်ဒီးအီၤန့ၣ်, ပဖးပမိၢ်ပပၢ်ပပုၢ်ပဝဲၢ်လၢတၢ်နံၤညါန့ၣ် ပကက့ၤဒီးအတုၤဒီး, နမၤတ့ၢ်တီၢ်ဘျါကံၢ်ဝဲဒီး မ့ၢ်ဂၤဒီးတမိၣ်သးလၢအီၣ် အီၣ်ဒီးသံဖိဖိ, အဝဲအံၤ မုၢ်နံၤခီဒ်ယပျၢ်က့ၤလီၤ, တၢ်လၢအီၣ်ဃုာ်ဝဲအကျဲန့ၣ်, အီၣ်ဃုာ်အကျဲလၢတၢ်ကဲပြဲၤလီၤ, အတၢ်သးခုဒီး အန့ၣ်ခါ ပှၤသးပှၢ်တဲစိာ်တဲစီမံၤမံၤဂၤမးတဂၤန့ၣ်, တဲတၢ်ဒံၣ်တၢ်ဒိအိၣ်, တၢ်ဒံၣ်တၢ်ဒိအိၣ်, အိၣ်ဘၣ်, သးပှၢ်အိၣ်ဘၣ်လၢ အကူၣ်, ဖိသၣ်အိၣ်ဘၣ်လၢ အဟီၣ် အခါကီန့ၣ်န့ၣ် အခါမ့ၢ်ပၢၢ်န့ၣ်, သးပှၢ်အိၣ်ဘၣ်လၢအကူၣ်, အန့ၣ် အဟီၣ်တၢ်ဆိကမိၣ်ထီၣ်ခါန့ၣ် ပှၤသးပှၢ်တၢ်ကတဲန့ၢ်ကွၢ်မံၤမံၤဧါ, ပှၤသးပှၢ်တၢ်ကတဲန့ၢ်အီၤ, အဟီၣ်ကီပှၤသးပှၢ်တၢ်အပူၤအတီၤအဂၤန့ၣ်မး, အန့ၣ်ဘၣ်တၢ်ကူၣ်ဘၣ်ကူၣ်သ့လီၤ, တန့ၢ်က့ၤဒၣ်န့ၣ်, အဘၣ်ဆၣ်ဒ် အလဲၤတိၢ်ကီၢ်ပှၤသးပှၢ်ဘၣ်ဘျီဒီး မၤဘူၣ်ဒၣ်ဝံၤ, ပှၤသးပှၢ်လၢခီဖျိဘၣ်တၢ်ဖံးတၢ်မၤမး တၢ်ဟ့ၣ်ကူၣ်တၢ် မ့ၢ်ဘၣ်ဘျီဒီး လၢတိၢ်ကီးတၢ်နၢ်တၢ်ကျ့ဟီၣ်ဟီၣ် ဘၣ်ဆၣ်ပှၤတအိၣ်ကၢန့ၣ် အဝဲတိၢ်န့ၢ်ကန့ၣ် တၢ်မၤဘူၣ် လဲၤကၤ စ့နူ တချုးကၠီလဲၤကၤ စ့နူဒိၣ်ဖးန့ၣ် ဝဲအီၤဖီက့ၤ ဒိၣ်ဖးန့ၣ်ဝဲအီၤ ဖီက့ၤ တချုးကၠီ လဲၤလံ လဲၤပှ့ၤ တချုးကၠီလဲၤလံ လဲၤပှ့ၤကွၢ် ကၠိဘှံးလီၤရၤလၢလၢ ကွၢ် ကၠိဘှံးလီၤရၤလၢလၢ ကၠီစၢ်က့လီၤမၤတစ့ ဂိၢ်မီၤ ဖဲဃိအံၤ ကၠီတီမုၢ်ဂီၤ ဖဲဃိအံၤ ကၠီတီ မုၢ်ဂီၤစ့ဒိၣ်စ့ ထီဖး ကၠီစ့ဒိၣ်စ့ထီဖး ကၠီဒီ ဒီကွၢ်နၤတကၠိဖိ ဒီ ဒီကွၢ်နၤတကၠိဖိ အိၣ်လၢတၢ်စးထီၣ်လီၤကၠိ ဂိၢ်မီၤ ဖဲဃိအံၤ ကၠီတီမုၢ်ဂၤ ဖဲဃိအံၤ ကၠီတီ မုၢ်ဂၤစ့ဒိၣ်စ့ ထီ စ့ၣ်ထီၣ်ဖး ဟဲသးမူကိးဒဲး ဟဲနၤပၢ်အဲၣ်ဝဲ လါလါဧၢ ကိးနၤလါလါကၢ် ဂိၢ်မီၤ န့ၣ်ပၢ်ပှၢ် အမၤမံ တကဲန့ၣ်ပၢ်ပှၢ်မၤမံ တကဲဃဲဒၢလၢ သူဖးလၢကျဲဃဲဒၢလၢသူဖး လၢကျဲ ကၠံကၠၢကီၢ်နၤလၢဒီ ကၠံကၠၢကီၢ်နၤလၢဒီ န့ၣ်ဒီနၢ်ဟူဟီၣ်ဆံနီၤ ဂိၢ်မီၤဧၢ န့ၣ်ပၢ်ပှၢ် မၤမံ တညီန့ၣ်ပၢ်ပှၢ်မၤမံ တညီဃဲဒၢလၢ သူဟ့ၣ်လီၤကၠီဃဲဒၢလၢသူဟ့ၣ် လီၤကၠီလၢ လၢဆှံပူၤထိၣ်ဖိ သူ လၢ လၢဆှံပူၤထိၣ်ဖိသူ နီၢ်ဘၣ်နၢ်ဆှဲခီတဟူ รับฟังข่าวต้นชั่วโมง 18